လၢအဂ့ၤ နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်တခါလၢ MGR online နီၤ, အဃိသတးန့ၣ် ကွဲးလီၤဝဲဒၣ်တၢ်လီၤဆီက့ၤနီၤ, တၢ်တကဲထီၣ်သးလၢကီၢ်ပယီၤကဲနီတဘျီဘၣ်. Miss Grand ဒုးနသ့ၣ်ညါလီၤ အဝဲဒၣ်န့ၣ် မ့ၢ်မုၢ်ဃံလၤနီၤ. အဝဲ နီၢ်ကီၢ်တၢ်ကစီၣ်တခါအံၤ လၢမဟါတနံၤနီၤ ကွဲးလီၤဝဲဒၣ် တၢ်မ့ၢ်ဒၣ်ယတဟဲပာ်လီၤဘၣ်ဘၣ်. ယအိၣ်တၢ်လီၢ်အံၤဒီး ယဖိဖျၢၣ်လိၣ်ဝံကးနၤလၢာ်လံ. ယမ့ၢ်လဲၤသူန့ၣ် ယဘၣ်မၢပှၤပျၢ်န့ၢ်ယၤအ Wi-Fi န့ၣ် ထွံၣ်လီၤက့နာ်က့ သူအီၤတန့ၢ်ဘၣ် တၢ်ဘၣ်လဲၤလၢစိၤနီၤ ဒ်သိးလၢ IAS အတၢ်လီၢ် တလဲၤဘၣ်လၢမဲၢ်ဆီးနီတဘျီဘၣ်ဒီး မၤတဘၣ်က့ဘၣ်. တဲဝဲဒၣ် Miss Grand တာချီလိတ် ယကကိးမးလၢတာချီလိတ် ထါခံလဲၣ်န့ၣ်နီၤ, ဘၣ်တၢ်ဖျိးကွံာ်အီၤ တပျၢ်ဃီလၢတၢ်ဖးဖီန့ၣ် ပရူးလၢ ခီဖျိလၢမတၤဒုလဲၣ် တဲဝဲခီဖျိလၢ အဝဲလဲၤထီၣ်တပြၢမုၢ်ဃံလၤန့ၣ် အဝဲ သိးဝဲဒၣ်တၢ်ကူတၢ်ကၤလၢဖံဝါအတၢ်ကူတၢ်ကၤ နီၢ်ကီၢ်ဒီးဝဲဒၣ်တမ့ၢ်ဖံဝါဘၣ်. အခိၣ်သၣ်ဃံဒီးဖျီၣ်ဝဲဒၣ် ဖျီၣ်ဘၢဝဲဒၣ်ကန့ၣ်န့ၣ်မး နကွၢ်ကွၢ်ယၤဒီပုၢ်ဝဲၢ်နီၤ, တဒိၣ်တၢ်ဒုးဂ့ၤကဒါယၤ မ့ၢ်ပျဲၢ်ဃံပျဲၢ်လၤထီၣ်သး ဘၣ်ဆၣ်သနာ်က့ အဝဲဒၣ်အ ทีมงาน အ ทีม design န့ၢ်အီၤ အပိၢ်စၢ်ဒ်အံၤ design န့ၢ်အီၤဒ်အံၤဒီး အဝဲ လဲၤဂဲၤဆၢထၢၣ်ဒီးဟးဝဲဒၣ်လၢပှၤအကျါ တပျၢ်နၢ်ဃီန့ၣ် ကဲထီၣ်ဝဲတၢ်ဝံၤဖးဖးဒိၣ်နီၤ, ကၠီၣ်တဲၣ်ကိးဝဲ วิพากษ์วิจารณ์อย่างหนัก တၢ်လၢဝံၤဖးဒီးဝံၤဖးန့ၣ် တလီၤဆီလိာ်သးဘၣ်. အဝဲတမ့ၢ်ပယီၤကျိာ် တမ့ၢ်ကၠီၣ်တဲၣ်ကျိာ်ဘၣ် မ့ၢ်ဝဲပာ်လံာ်အကျိာ်နီၤ, တၢ်လၢဝံၤဖးန့ၣ် အခီပညီဘၣ်တၢ်ကတိၤဝဲအဂ့ၢ်အကျိၤန့ၣ် အကလုာ်ကလုာ်နီၤ. လၢတၢ်န့ၣ်အဃိသတးန့ၣ် ဘၣ်တၢ်ဟ့ၣ်လီၤဝဲဒၣ်တၢ်ကလုၢ် Miss Grand တဂၤအံၤန့ၣ် အဝဲမံၤဝဲဒၣ်လၢ အံၣ်မူလူၣ်, ယဆိကမိၣ်သးလၢကဘၣ်ထွဲဘၣ်ဃးဒီးတရူး, တၢ်တရူးလဲၤအိၣ်ဖဲန့ၣ်အါ, ယဆိကမိၣ်သးလၢပယီၤဒီးတရူးအကပြၢ်တသ့ၣ်ညါဘၣ် နကနၣ်လၢအမံၤန့ၣ် အံၣ်မူလူၣ်ဒုး တကြၢးဘၣ်လၢ အမ့ၢ်ဝဲဒၣ် ပယီၤကဲကဲဘၣ် ပကတဲမးဒ်န့ၣ်နီၤ. တၢ်ပြၢတဘျီညါကဲထီၣ်ဝဲလၢဝ့ၢ်တကူၣ် လၢကီၢ်တကူၣ်တကပၤန့ၣ် ပှၤအါအါဂၤလဲၤထီၣ်ပြၢဝဲဒၣ်, ပှၤခဲလၢာ်န့ၣ် 27 ဂၤ တပြၢမ့ၢ်ဝံၤဘျီန့ၣ် အဝဲ Miss Grand အခၢၣ်စးန့ၣ် ကဘၣ်ဆှၢထီၣ်က့ၤဝဲဒၣ်တၢ်ပြၢဆူ အပတီၢ်ထီထီၣ်ဒံး တမတီၢ်လၢထံဂၤကီၢ်ဂၤလၢအ့စံယၤ အါစံယၤန့ၣ် တယာ်တဘၣ်ဘၣ်နီၤ. တဲဝဲဒၣ်လၢ ตัวแทนนางงามจากတာချီလိတ်နီၤ ထါခံလဲၣ် ကတဲမး ဟဲထီၣ်ဝဲဒၣ်ဒီး ထံၣ်မူဒါဝဲတထံၣ်ဃီလၢ မ့ၢ်သးဖးကမၣ်လၢသး design န့ၢ်ဝဲဒၣ် အဝဲ Miss Grand တဂၤအတၢ်ကူတၢ်ကၤကအံၤန့ၣ် ဘၣ်မတၤဒုလဲၣ်, တၢ်ပြၢတဘျီညါအံၤ မ့ၢ်ဝဲဒၣ်တၢ်ပျးဝဲဒၣ်ထံကီၢ်အတၢ်ကူတၢ်သိး တၢ်ထံကီၢ်တၢ်ကူတၢ်သိးဒီး အအိၣ်တကလုာ်လုာ် နမ့ၢ်ထွ့ထီၣ်ဒီး အကလီၤဂာ်လိာ်သးဒီဒူၣ်, ဘၣ်ဆၣ်သနာ်က့ အံၣ်မူလူၣ်တဂၤအံၤန့ၣ် အ team လၢအဝဲထွ့ထီၣ်န့ၢ်အီၤ design န့ၢ်အီၤတၢ်ကူတၢ်ကၤန့ၣ် တလီၤဂာ်ပှၤကညီဘၣ် ကဲဝဲဒၣ် ဖံဝါတဂၤ ဒီး တမ့ၢ်လၢ အကမၤဟးဂီၤတၢ်ဘူၣ်တၢ်ဘါက့ဘၣ် ဘၣ်ဆၣ်သနာ်က့ လၢတၢ်ဝံၤဖးအဖီခိၣ်ဒီး ကီၢ်ပယီၤတူၢ်ဝဲတန့ၢ်ဘၣ်နၤ, တူၢ်လိာ်ဝဲတသ့ဘၣ်, ခီဖျိလၢပှၤဝံၤဖးအါအဃိသတးနီၤ တဲဝဲဒၣ်ဒ်န့ၣ် Miss Grand Myanmar 2026 မ့ၢ်နီၤ, ပှၤမ့ၢ်မၤလၢကီၤလၤခဲကီၢ်တဲတဘၣ်တလၢာ်ဘၣ် ကွၢ်ကၠိကွၢ်ကၠး လဲၤကဒီးလၢ အကီကီဒိၣ်ယတဲတဘၣ်လၢၤဘၣ်နီၤ. အဃိသတးန့ၣ် ဘၣ်ဃးလၢတၢ်ပြၢအဝဲအံၤန့ၣ် ဟ့ၣ်လီၤဝဲတၢ်ကလုၢ်တဲာ်တဲာ်ဖျုးဖျုးလၢကဘၣ်ထုးထီၣ်ကွံာ်ဝဲအံၣ်မူလူၣ်, အံၣ်မူလူၣ်လၢတၢ်ပြၢတခါအံၤ မ့ၢ်ဝဲဒၣ်ပှၤပြၢတၢ်ခၢၣ်စးလၢတာချီလိတ် အမုၢ်ဃံလၤတဂၤန့ၣ်လီၤ. တဲဝဲဒၣ်ဒ်န့ၣ် ဒီး တဲလၢကၢ်ဃၢၤတဲတသ့ဘၣ် တၢ်ပြၢတဘျီညါအံၤ ကဲထီၣ်ဝဲအသးဒီးနီၢ်ကီၢ်န့ၣ် လၢလါထီၣ် 4 သီလံ လၢ Miss Grand Myanmar 2026 တအိၣ်တဘျုး မံၤမး တၢ်ဃံတၢ်လၤ တၢ်ကူၣ်ဘၣ်ကူၣ်သ့ ကဘၣ်လဲၤဝဲတမတီတမတီ, ဘၣ်ဆၣ်သနာ်က့ တၢ်တဝီညါအံၤ ဘၣ်ဃးဝဲဒၣ်လၢထံကီၢ်အတၢ်ကူတၢ်သိးနီၤ, ဒီးဘၣ်တၢ်ဒုးအိၣ်ထီၣ်လၢအံရဝတံၣ်, ယဆိကမိၣ်လၢအံရဝတံၣ်လီၤ, အဝဲကွဲးဝဲဒၣ်ဃီဒီး အံရဝတံၣ် Suli Grand ယၣ်ကိၣ် လၢယၣ်ကိၣ်တကပၤ, အဃိန့ၣ် တၢ်တခါအံၤကဲထီၣ်ဝဲဒၣ် viral တၢ်ကစီၣ်လၢ ပယီၤအခိၣ်အနၢ်သ့ၣ်တဖၣ် ဒီးပှၤကွၢ်တၢ်ဖိသ့ၣ်တဖၣ်လၢအဝဲဒၣ် live ဝဲသ့ၣ်တဖၣ် တူၢ်ဝဲဒၣ်တန့ၢ်ဘၣ်န့ၣ်လီၤ. မ့မ့ၢ်လၢပှၤအမံၤလၢ မၢရၣ် စဲနီၤ တဂၤန့ၣ် အဝဲဒၣ်န့ၣ် ပကတဲမးလၢ National Director Miss Grand Myanmar အဝဲဒၣ်န့ၣ် ဟီၣ်ခိၣ်ဒီဘ့ၣ်လီၤ တၢ်လၢ national န့ၣ်နီၤ လၢ Miss Grand Myanmar ပကတဲမးလၢ ဖုကပ်ကပ် အဃိသတးန့ၣ် ဟဲထီၣ်ဟံးက့ၤမူဒါလၢ မ့ၢ်ဝဲဒၣ် ယတၢ်ကမၣ်လၢယတကွၢ်ထံကွၢ်ဆးဘၣ်, လၢအခီၣ်ထံးခီၣ်ဘိန့ၣ် တကြၢးလၢယပျၢ်ထီၣ်ဝဲဒၣ်လၢ stage အခိၣ်ဘၣ်, ဘၣ်ဆၣ်သနာ်က့ ခီဖျိလၢယပျၢ်ထီၣ်လၢ stage အခိၣ်န့ၣ် တၢ်ခဲလၢာ်ခဲဆ့န့ၣ် ယကဟံးဝဲဒၣ် ယမူယဒါလၢ မ့ၢ်ဝဲဒၣ်ယတၢ်ကမၣ်အဃိန့ၣ်လီၤ. ဒီးတၢ်ပြၢတဘျီညါအံၤန့ၣ် ဒ်သိးယတဲမကီၢ်န့ၣ် 27 ဂၤ အိၣ်ဝဲဒၣ်လၢကလုာ်ဒူၣ်ကလုာ်ကလုာ်သ့ၣ်တဖၣ် ဒီးတၢ်ဆၢတဲာ်တၢတဘျီန့ၣ် ဖဲလါထီၣ် 5 သီ ခံဘျီဘျီလါထီၣ် 7 သီဒီး ပကသ့ၣ်ညါဝဲဒၣ်ပှၤလၢကန့ၢ် Miss Grand Myanmar ဖဲ 2026 ဖဲလါထီၣ် 9 သီအိၣ်ဒံးပှဲၤသီလဲၣ်. 9 သီတနံၤညါ 6, 7, 8, 9, 3 သီကဒီး ပကထံၣ်ဘၣ် Miss Grand number 1 လၢ ကီၢ်ပယီၤပူၤန့ၣ်လီၤ. အဝဲဒၣ်မ့ၢ်ဝဲဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖးလၢကၠီဒံနိ အိၣ်ဆူၣ်အိၣ်ချ့လဲၤထီၣ်လဲၤထီ comment စၢၤသ့ ပှဲၤဒီးတၢ်ယူးယီၣ်ပာ်ကဲ.